နံၤလၢအဂ့ၤကိးဂၤဒဲးလီၤ. အဆိန့ၣ် ပစံးဘျုးစံးဖှိၣ်ဘၣ်ကစၢ်ယွၤအဘျုးအဖှိၣ်လီၤ. ကစၢ်ယွၤဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ် ဒ်သိးပကမူဘၣ်ဒံး, ဒီးတကးဒံးဘၣ် ပကမၤလၤကပီၤဘၣ်ဒံး ဒ်ပမ့ၢ်တၢ်အသိး, ဒီးတကးဒံးဘၣ်ဆၢကတီၢ်နၣ်ခ့စ့ၢ်ကီးန့ၣ် ပဒိးန့ၢ်ဘၣ်စ့ၢ်ကီးတၢ်ဆၢကတီၢ်တၢ်ခွဲးတၢ်ယာ်လၢ ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သဘျ့အပူၤ, လၢတၢ်သူၣ်တဖျၢၣ်ဃီသးတဖျၢၣ်ဃီအပူၤအဃိ, အလီၢ်လၢပဘၣ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤအဒိၣ်မးန့ၣ်လီၤ. ဒီးတနံၤညါအံၤ ယနီၢ်ကစၢ်ဒၣ်ဝဲစ့ၢ်ကီး ယစံးဘျုးဘၣ်ကစၢ်ယွၤ လၢဟ့ၣ်ယၤတၢ်ဆိၣ်ဂ့ၤဆိၣ်ဝါတၢ်ခွဲးတၢ်ယာ်, ဒီးမဟါနံၤန့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ အဝဲတဲယၤ, တနံၤညါအံၤမုၢ်ဆါခီန့ၣ် နဟ့ၣ်န့ၢ်တၢ်ကစီၣ်ကန့ၢ်ဧါ, ယသးခုလီၤ. အဂ့ၢ်ဒ်လဲၣ်, တဘျီယၤယထံၣ်လိာ်သးလၢသရၣ်ဟ့ၣ်သါ လၢသရၣ်သးဒ့ဟံၣ်, ယတဲဘူးအီၤတဘျီ သရၣ်ဟ့ၣ်သါဧၢ, မ့ၢ်သ့န့ၣ် ဟ့ၣ်ယၤတၢ်ဆၢကတီၢ်ဖိတခါလၢ ယကဟံးန့ၢ်ဘၣ်တၢ်ဆၢကတီၢ်တခါ, ဒီးယကဟဲလၢယဖိသ့ၣ်တဖၣ် ဒီးပကဟံးတၢ်ရဲၣ်တၢ်ကျဲၤတဘျီ, ယတဲတ့ၢ်အီၤ လၢအပူၤကွံာ် 3 လါ 4 လါလံ, ဘၣ်ဆၣ်က့န့ၣ် အခဲအံၤန့ၣ်လၢတၢ်တမုာ်လၤအပူၤဘၣ်န့ၣ် ယမၤန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါတၢ်ခွဲးတၢ်ယာ်စံးဘျုးဘၣ်. ဘၣ်ဆၣ်က့န့ၣ် ခီဖျိလၢ ပသ့ၣ်ညါဘၣ်လၢမဟါနံၤလီၤအဃိသတးဒီး ဒ်ယဆိကမိၣ်ပာ်စၢၤဒု တကဲထီၣ်ဘၣ်. ဘၣ်ဆၣ်က့န့ၣ် ယနၢ်ပၢၢ်လၢအဝဲအံၤန့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါလၢယဂီၢ် ဒီးမ့ၢ်တၢ်ဂ့ၤလၢယခါလီၤ. ဒီးဖဲသရၣ်ဒိၣ်တဲယၤဒီး ယဆိကမိၣ်ထီၣ် တၢ်ကစီၣ်လၢယကြၢးဟ့ၣ် တၢ်လၢယဘၣ်ဟ့ၣ်န့ၣ် ယဆိကမိၣ်ဒီးယဃ့ဘါထုကဖၣ်ကစၢ်ယွၤ, ဒီးယပာ်လီၤယသးလၢတနံၤညါအံၤန့ၣ် ယကဟ့ၣ်တၢ်ကစီၣ်ဘၣ်ဃးဒီးလံာ်ကလီၤစဲအဂ့ၢ်လီၤ. ဘျီန့ၣ် မဟါကနံၤ ယက့ၤဃုလံာ်လၢအဘၣ်ဃးဒီးလံာ်ကလီၤစဲလံာ်န့ၣ် ယဃုန့ၣ်ယတထံၣ်ဘၣ်. ဃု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 တထံၣ်ဘၣ် ဟဲထီၣ်ဒီးလၢလံာ်အဂၤလီၤ. လၢခံမးတလီၤဆီဘၣ် ယပာ်လီၤယသးလၢ ယကပျီက့ၤလံာ်လီၤ. ဖဲန့ၣ်န့ၣ် ယထံၣ်တၢ်မနုၤလဲၣ်န့ၣ် ယထံၣ်လံာ်ယၤကိာ်ဘၣ်နီၤ, လံာ်ယၤကိာ်, ဒီးယကွၢ်က့ၤလံာ်ယၤကိာ်ဒီး အိ ယမၤန့ၢ်တၢ်ဆိၣ်ဂ့ၤဆိၣ်ဝါ, ယပလၢၢ်ဘၣ်ဒ်သိးကစၢ်ယွၤကတိၤတၢ်ဒီးယၤလၢ တဂီၤညါအံၤ ဒ်သိးပဝဲသ့ၣ်တဖၣ် ပဘၣ်စံးကတိၤတၢ်ဂ့ၢ်ဘၣ်ဃးလၢ တနံၤညါအံၤန့ၣ်လီၤ. အဃိသတးဒီး တနံၤညါအံၤန့ၣ် ပကမၤလိက့ၤလံာ်စီဆှံကစၢ်ယွၤအကလုၢ်ကထါ ဖဲလံာ်ယၤကိာ်အဆၢဒိၣ် 1, ဒီးမ့ၢ်ကပှၤပၢၤလီၢ်ဆ့ၣ်နီၤဖးဝဲဒၣ် 12 ဘၣ်နီၤ, ပသရၣ်မုၣ်ဖးဝဲဒၣ် 12, ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုးလၢ ကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. ပမ့ၢ်ကွၢ်က့ၤန့ၣ် မုၢ်မဆါတနံၤအံၤန့ၣ် ပဝဲသ့ၣ်တဖၣ် ပှၤမ့ၢ်တဲပှၤ ပှၤမ့ၢ်လ့ပစီပှၤန့ၣ် ပတကဲဘၣ်. ပတသးလီတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢအတဂ့ၤသ့ၣ်တဖၣ်န့ၣ် ဘၣ်ပှၤဘၣ်. ပတသးအိၣ်လဲၤခီဖျိ တၢ်အိၣ်မူ တၢ်လဲၤခီဖျိသ့ၣ်တဖၣ်လၢ အတကဲထီၣ်တၢ်သူၣ်ခုသးခုလၢပဂီၢ်န့ၣ် အဝဲန့ၣ်မ့ၢ်ပတဲသ့လီၤ. ဘၣ်ဆၣ်သနာ်က့န့ၣ် လံာ်စီဆှံကလုၢ်ကထါလၢလံာ်ယၤကိာ်န့ၣ် ပာ်ဖျါထီၣ်ဝဲဒၣ်. ပမ့ၢ်ကွၢ်က့ၤ အဝဲန့ၣ် လံာ်ယၤကိာ်ကွဲးန့ၢ်ဝဲဒၣ် ပှၤအံၣ်စရ့လး 12 ဒူၣ် လၢလီၤပျံၤလီၤပြါလၢတၢ်လီၢ်အါပူၤ, ယထံၣ်ပာ်ဖျါဝဲဒၣ် ပှၤ 12 ဒူၣ်လၢအအိၣ်လီၤပျံၤလီၤပြါ. အခဲအံၤန့ၣ် မုၢ်မဆါတနံၤအံၤ ပမ့ၢ်ကွၢ်န့ၣ် ပထံပကီၢ် ပပှၤကလုာ်ပှၤကညီသ့ၣ်တဖၣ် ပှၤစူၢ်က့ၤနာ်က့ၤနၤသ့ၣ်တဖၣ်န့ၣ် ဘၣ်အိၣ်လီၤပျံၤလီၤပြါလီၤ. ပသူၣ်ဘီၣ်သးစၢ်သ့ၣ်တဖၣ်န့ၣ် အိၣ်လၢပထံပကီၢ်ပူၤတဘူၣ်ဘၣ်, ဘၣ်လဲၤအိၣ်လၢထံဆၢကီၢ်ဆၢ, ဘၣ်သူလီၢ်သူကျဲ, ဘၣ်က့ၤထီၣ်အိၣ်လၢကစၢၢ်ခိၣ်ကလိကျါ, ဒီးပှၤတနီၤဘၣ်ဃ့ၢ်မှံဟးဖျိး ဘၣ်ဟဲအိၣ်လၢတီအူ, ပှၤတနီၤဘၣ်လဲၤဃ့ၢ်မှံဟးဖျိး ဘၣ်လဲၤအိၣ်လၢတၢ်လီၢ်အဂၤ, ဒီးပမ့ၢ်ကွၢ်က့ၤန့ၣ် အိၣ်ပဃ့ၢ်လၢဘါခီတဖၣ် ပှၤဟဲက့ၤဃ့ၢ်လီၤဖဲအံၤခီ, ပဃ့ၢ်ထီၣ်လၢဘါခီ ပှၤဟဲဃ့ၢ်လီၤလၢဖဲအံၤခီ, ဒီးပှၤထါဃ့ၢ်ဆူဘါခီ, ပထံၣ်ဘၣ်တၢ်လီၤပျံၤလီၤပြါသ့ၣ်တဖၣ်, ဒီးယနၢ်ပၢၢ်လၢလံာ်စီဆှံတဆၢအံၤန့ၣ် တမ့ၢ်ကတိၤတၢ်ဒီးပှၤအံၣ်စရ့လးဖိလၢအလီၤပျံၤလီၤပြါဘၣ်, မ့ၢ်ဒၣ်လၢမုၢ်မဆါတနံၤအံၤ ပဝဲသ့ၣ်တဖၣ်လၢ ပလီၤပျံၤလီၤပြါလၢတၢ်လီၢ်အါပူၤဒဲးအပူၤန့ၣ် ယနာ်ဒ်န့ၣ်လီၤ. ဒီးပမ့ၢ်ကွၢ်က့ၤန့ၣ် လံာ်စီဆှံပာ်ဖျါဝဲဒၣ်, ယဒီပုၢ်ဝဲၢ်သ့ၣ်ဧၢ, တုၤသုလီၢ်လၢတၢ်လ့ပစီအကလုာ်ကလုာ်ပူၤဒီး, ပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. ပမ့ၢ်တုၤဘၣ်လၢတၢ်လ့ပစီ ပဘၣ်ပာ်အီၤလၢတၢ်သူၣ်ခုသးခုပူၤခါဒုး ပဆိကမိၣ် တၢ်ဝဲတညီဘၣ်. ဒီးမဟါကတနွံန့ၣ် ယဘၣ်လဲၤဟ့ၣ်တၢ်ကစီၣ်လၢ တၢ်သံတခါ ဒီးလဲၤဟ့ၣ်ဝံၤဒီး ယသးပူၤန့ၣ် မၤသးတမျိုးလီၤ. တမျိုးဒီး ယက့ၤ မၤလိတၢ်ဒီးယထံၣ်န့ၢ်တၢ်မနုၤလဲၣ်န့ၣ်, မ့မ့ၢ်ဒ်သိးလၢတၢ်သံတၢ်ပှၢ်န့ၣ် ဘၣ်ဃးဒီးတၢ်စူၢ်တၢ်နာ်န့ၣ်, ဘၣ်ဃးဒီးတၢ်စံၣ်ညီၣ်လၢခံန့ၣ် ပတဘၣ်တဲတၢ်ကတိၤဒ်န့ၣ်စ့ၢ်မ့ၢ်ဘၣ်, ပတဘၣ်ဟ့ၣ်တၢ်ကစီၣ်ဒ်န့ၣ်စ့ၢ်မ့ၢ်ဘၣ်. ကဲထီၣ်ဝဲဒၣ် တၢ်သူၣ်တမုာ်သးတမုာ်လၢ ပှၤဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အဂီၢ်, ဘျီယဆိကမိၣ်က့ၤ ယတၢ်ကစီၣ်ယဲန့ၣ်ခဲလၢာ်န့ၣ် ထဲတၢ်လၢတဘၣ်မၤယဲလီၤ. ဘျီ ယဆိကမိၣ် အီၤ မုၢ်မဆါတနံၤညါအံၤန့ၣ် ပတၢ်ကွၢ်ဆၢၣ်မဲာ် ပတၢ်ကီတၢ်ခဲလၢပဘၣ်လဲၤခီဖျိသ့ၣ်တဖၣ်န့ၣ် ပမ့ၢ်တဲအီၤလၢ ပမ့ၢ်တဲ ပဟ့ၣ်ဂံၢ်ဟ့ၣ်ဘါပှၤညီဘၣ်ဆၣ်က့ တုၤမ့ၢ်ပမ့ၢ်ဘၣ်ကွၢ်ဆၢၣ်မဲာ်န့ၣ် အဝဲန့ၣ်တမ့ၢ်တၢ်ညီဘၣ်. အဃိသတးဒီး ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီတၢ်ကွၢ်ဆၢၣ်မဲာ်န့ၣ် ပကသူၣ်ခုသးခုအီၤန့ၣ် အဝဲန့ၣ်တမ့ၢ်တၢ်လၢအညီဘၣ်. တမ့ၢ်တၢ်လၢအညီဘၣ်. အပူၤကွံာ် ယဟ့ၣ်ဘၣ်သးစၢ်တၢ်မၤလိတခါ, ဒီးဘၣ်ဃးဒီးခဲအံၤန့ၣ် ခ့ခါသးစၢ်သ့ၣ်တဖၣ်ဘၣ်ဃ့ၢ်မှံဟးဖျိးန့ၣ် ပှၤသရၣ်ဧၢ နထံၣ်ဒ်လဲၣ်. ဒီးယဲဒုး ယဆိကမိၣ်တဘၣ်ဘၣ်ဒီး ဒ်ယနၢ်ပၢၢ်အသိးဒီးယတဲဘၣ်လီၤ. ယနာ်လၢသးစၢ်သ့ၣ်တဖၣ်လၢ ကစၢ်ယွၤကလုၢ်ကထါမ့ၢ်အိၣ်လၢအပူၤ, ဒီးသးစၢ်သ့ၣ်တဖၣ်လၢမ့ၢ်သန့ၤသးလၢကစၢ်ယွၤအပူၤန့ၣ် ဆၢကတီၢ်ခဲအံၤမ့ၢ်လဲၤအိၣ်လၢထံဆၢကီၢ်ဆၢနာ်က့န့ၣ် ဘၣ်ဆိၣ်ဂ့ၤလီၤ. ထံဆၢကီၢ်ခဲအံၤမ့ၢ်အိၣ်လၢထံလီၢ်ကီၢ်ပူၤဖဲအံၤနာ်က့န့ၣ် ဘၣ်ဆိၣ်ဂ့ၤလီၤ. မ့ၢ်တဘၣ်အတီၢ်ဒီး မ့ၢ်ဘၣ်လဲၤမၤတၢ်လၢ သုးကျါနာ်က့န့ၣ် ယနာ်လၢအဝဲကဘၣ်ဆိၣ်ဂ့ၤလီၤ. ယစံးဆၢဒ်န့ၣ်, ဘျီန့ၣ် သရၣ်မုၣ်တဂၤတဲယၤ သရၣ်ဧၢ, နဲန့ၣ်နဖိမး အသးအနံၣ်လါဒ်သိးသးစၢ်မးတအိၣ်န့ၣ် နတဲတၢ်ကတိၤဒ်အံၤကဖျိးန့ၣ်, တမ့ၢ်ဘၣ်သရၣ်မုၣ်, တမ့ၢ်လၢ ယတနၢ်ပၢၢ်စၢၤ သးစၢ်သ့ၣ်တဖၣ်တၢ်ကီတၢ်ကွၢ်ဆၢၣ်မဲာ်တမ့ၢ်ဘၣ်. ပကတဲဒ်လဲၣ်န့ၣ် ပတဲတဘၣ်ဘၣ်. ဘၣ်ဆၣ်က့န့ၣ် သးစၢ်သ့ၣ်တဖၣ်လၢမုၢ်မဆါတနံၤညါအိၣ်လၢပကပီၤန့ၣ် မ့ၢ်ပဖိပလံၤသ့ၣ်တဖၣ်လီၤ. အဝဲသ့ၣ်ကဘၣ်လဲၤကွၢ်ဆၢၣ်မဲာ်တၢ်ခီဖျိန့ၣ် ပဝဲသ့ၣ်တဖၣ်ပဘၣ်ယိၣ်န့ၣ် ပဘၣ်ကိၢ်ဘၣ်ဂီၤန့ၣ်, တဘၣ်တဲလၢသးစၢ်သ့ၣ်တဖၣ်ကဘၣ်ကွၢ်ဆၢၣ်မဲာ်တၢ်ဒ်န့ၣ် အဝဲသ့ၣ်တဖၣ် ယဖိသ့ၣ်တဖၣ်လၢယသိၣ်လိလံၤသ့ၣ်တဖၣ် အဝဲသ့ၣ်တဖၣ်ကလဲၤဆူတၢ်လီၢ်အဂၤလီၤ. ပျီဆူတၢ်လီၢ်အဂၤန့ၣ် ယသးတမုာ်ဘၣ်. အဃိသတးဒီးပအဲၣ်ဒိးတဲန့ၣ် မုၢ်မဆါတနံၤညါအံၤ တၢ်သူၣ်ခုသး တၢ်ကွၢ်ဆၢၣ်မဲာ်သ့ၣ်တဖၣ် တၢ်လ့ပစီသ့ၣ်တဖၣ်အပူၤန့ၣ် ပကသူၣ်ခုသးခုအီၤန့ၣ် တညီဘၣ်. ဘၣ်ဆၣ်နာ်က့န့ၣ် ပမ့ၢ်ကွၢ်က့ၤလံာ်စီဆှံကစၢ်ယွၤအကလုၢ်ကထါလၢတနံၤညါအံၤသိၣ်လိပှၤန့ၣ် သူၣ်ခုသးခု, ဖဲလၢသုဘၣ်တၢ်လ့ပစီအဆၢကတီၢ်န့ၣ် သူၣ်ခုသးခု, ဒီးပမ့ၢ်ကွၢ်ခါဆူညါန့ၣ်တဲ ဒီးတၢ်မၤကွၢ်သုန့ၣ် သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီးမ်တၢ်ဝံသးစူၤအိၣ်ဒီးအတၢ်မၤအလၢအပှဲၤ ခီပညီန့ၣ် လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ပကထံၣ်ဘၣ် ပကဘၣ်အိၣ်ဒီးတၢ်ဝံသးစူၤလီၤ. ပဘၣ်ဝံသးစူၤတၢ်, ပကဘၣ်ဝံသးစူၤတကးဒံးဘၣ် လၢတၢ်ဝံသးစူၤပူၤန့ၣ် ပဘၣ်အိၣ်ဒီးအတၢ်မၤလၢအပှဲၤ, တၢ်မၤလၢအပှဲၤန့ၣ် အိၣ်ဒၣ်လၢပဝဲသ့ၣ်တဖၣ် တၢ်လၢဘၣ်ထွဲဒီးပှၤ ဒီးကစၢ်ယွၤသ့ၣ်တဖၣ် ပဘၣ်ထွဲန့ၣ်လီၤ. လၢမဟါက ပလဲၤဖျီပဒီပုၢ်ဝဲၢ်တဂၤ လၢကျဲန့ၣ် ပဟဲက့ၤ, ယဟဲက့ၤအီၤန့ၣ် ယဟဲက့ၤဆူလၢ ဆိုင်ကယ် သရၣ်ဖိတဂၤဒီး ယဟဲက့ၤလီၤ. ယသးပူၤဒုန့ၣ် အါ ကျဲဝဲန့ၣ် ယဃ့ဘါထုကဖၣ်ကစၢ်ယွၤဒ်သိးယသုတဘၣ်ကွၢ်ဆၢၣ်မဲာ်ဒီး တၢ်ဂ့ၤဂ့ၤဒီး ကျဲဒီတဘိန့ၣ် ပသုတကွၢ်ဆၢၣ်မဲာ်ဘၣ်တဂ့ၤန့ၣ် ပဃ့ဘါထုကဖၣ်လီၤ. ဘၣ်ဆၣ်သနာ်က့န့ၣ် ပှၤဟဲက့ၤထွါထီၣ်လၢတၢ်ဖျီအဆိကတၢၢ်န့ၣ် ကမ့ၢ်အယၤလီၤ. ယလဲၤတဘျီဃီန့ၣ် ယလဲၤတုၤလၢ တၢ် သုးက့မဲာ်ညါန့ၣ် ယဘၣ်အိၣ်ထီၣ်လီၤ. ဖဲန့ၣ်ဘျီန့ၣ် ပှၤဟဲလၢအလီၢ်ခံဖိဒုအိၣ်တခိၣ်ခံခိၣ်ဖိ, ဖဲန့ၣ်န့ၣ် ပှၤစးထီၣ်ခးလီၤလီၤ. ကိးဘျီဒဲးန့ၣ် ပနၢ်ဟူလၢအယံၤစိၤမၤသးဒ်သိးတဘၣ်နီတမံၤဘၣ်. အခဲအံၤန့ၣ် အိၣ်လၢအဖိခိၣ်ဒီး ပှၤခးလီၤတၢ်, အဟါ, ပသးဖိန့ၣ် ကနီထီၣ်လံ, ကစၢ်ယွၤဧၢ ဒ်လဲၣ်, ဘၣ်ဃ့ၢ်ဧါ, ဘၣ်မၤဒ်လဲၣ်, ဘၣ်တဲတဘၣ်ဘၣ်, ဘၣ်ဃ့ဘါထုကဖၣ်ကစၢ်ယွၤလီၤ. ဖဲန့ၣ်န့ၣ် တၢ်သူၣ်ပျံၤသးဖုးသ့ၣ်တဖၣ်နာ်က့န့ၣ် ဟဲနုာ်ထီၣ်ဒ်လဲၣ်တဲတဘၣ်ဘၣ်, ဟဲနုာ်ထီၣ်လီၤ. ပကဘၣ်လဲၤဆူမဲာ်ညါ, ပကဘၣ်က့ၤဆူလီၢ်ခံဧါ. ဘျီန့ၣ် မၤသးဒ်သိး ဖဲန့ၣ်န့ၣ် ပှၤအိၣ်အါကံလီၤ. ဘၣ်ဆၣ်က့န့ၣ် ပသ့ၣ်ညါလီၤကျဲတဘိန့ၣ် မ့ၢ်လၢပှၢ်ကျါအဃိသတးဒီး ပှၤကညီအိၣ်ဘၣ်ဆၣ်က့န့ၣ် ပှၤကိးဂၤဒဲးန့ၣ် တကတိၤတၢ်ဘၣ်ဒီး စဲးသ့ၣ်ကိးဖျၢၣ်န့ၣ် မၤသံသးဘျီန့ၣ် တၢ်သီၣ်ထဲဒၣ် ကျိသၣ်မျိာ်သၣ်ဘျီန့ၣ် မၤသးဒ်သိးနသးဖိကသူၣ်လီၤသးလီၤ. ဘၣ်ဆၣ်က့န့ၣ် ဖဲန့ၣ်ဆၢကတီၢ်န့ၣ် ပဘၣ်ဃ့ဘါထုကဖၣ် ဒီးပဘၣ်အိၣ်တတီၤဖိဒီး ဖိသၣ်ဖိ လၢယမဲာ်ညါဖိသၣ်ဖိတဂၤအမိၢ်န့ၣ် ဖိသၣ်ဖိဆံးဘျီန့ၣ် နၢ်ဟူကျိဘျီန့ၣ် အဖုၣ်ဘျီ အဲၣ်ဒိးဟီၣ်ဘျီ အမိၢ်န့ၣ်ဆီဘျီ အမိၢ်က့ၤကွံာ်ဝဲ လၢသရၣ်ဖိတဂၤလၢယတဲအီၤန့ၣ် သရၣ် ဖိသၣ်ဖိတဂၤအံၤန့ၣ် မ့ၢ်ပူၤန့ၣ် ပှၤမ့ၢ်တတဲအီၤနီတမံၤန့ၣ် ပဝဲနာ်က့န့ၣ် ပကက့ၤတရံးလီၤ. ဖဲန့ၣ်န့ၣ် အဝဲက့ၤတရံးဒီး ပဝဲနာ်က့န့ၣ် ပက့ၤတရံးဘၣ်, ပသးဖိခူၣ်လီၤတစဲးဘၣ်နီၤ. ယအဲၣ်ဒိးတဲတၢ်မနုၤလဲၣ် မုၢ်မဆါတနံၤညါအံၤ ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပတအဲၣ်ဒိးလဲၤခီဖျိနီတဂၤဘၣ်. မုၢ်မဆါတနံၤညါအံၤ ပဝဲကိးဂၤဒဲး ပှၤစူၢ်က့ၤနာ်က့ၤန့ၣ် တၢ်ကိးဂၤဒဲးန့ၣ် ပနာ်ကစၢ်ခရံာ် ကစၢ်ယွၤလၢအမ့ၢ်အတီ ဒီးမ့ၢ်ကစၢ်တဂၤလၢအတ့လီၤပှၤဒီးအသ့ၣ်ညါပတၢ်မ့ၢ်တၢ်ခဲလၢာ်လီၤ. ဘၣ်ဆၣ်နာ်က့န့ၣ် မုၢ်မဆါတနံၤညါအံၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်တဲဝဲဒၣ် ပနာ်အီၤဘၣ်ဆၣ်နာ်က့န့ၣ် ပဝဲသ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်တၢ် ပဘၣ်လဲၤခီဖျိတၢ်ကိးဂၤဒဲးန့ၣ်လီၤ. အဃိသတးဒီး ပဘၣ်လဲၤခီဖျိ ပတၢ်အိၣ်မူလၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် လံာ်စီဆှံပာ်ဖျါဝဲဒၣ်ဖဲအံၤ ဖဲယၤကိာ်အဆၢဒိၣ် 5 ပာ်ဖျါ သုဝဲသ့ၣ်တဂၤဂၤန့ၣ် န့ၢ်တၢ်ကူၣ်ဘၣ်ကူၣ်သ့အလီၢ်မ့ၢ်အိၣ်ဒီး, မ်အဃ့လၢယွၤ လၢအဟ့ၣ်တၢ်ညီ လၢပှၤကညီခဲလၢာ်ဒီး တဒုၣ်ဒွဲၣ်ဘၣ်တၢ်ဘၣ်န့ၣ်တက့ၢ်. လံာ်စီဆှံတဆၢအံၤန့ၣ် တနံၤညါအံၤန့ၣ် ယပာ်မီထိၣ်လၢ ယတၢ်မၤလိအလီၢ်, ပမ့ၢ်သးလီတၢ်ကူၣ်ဘၣ်ကူၣ်သ့န့ၣ် ပကဃ့တၢ်လၢကစၢ်ယွၤ အခဲအံၤန့ၣ် တၢ်ကူၣ်ဘၣ်ကူၣ်သ့ မုၢ်မဆါတနံၤညါအံၤ ဒ်သိးပအိၣ်မူပနံၤပသီလၢပလဲၤခီဖျိသ့ၣ်တဖၣ် ပှၤတနီၤသံကွၢ်ပှၤ သရၣ်ဧၢ တၢ်ကမၤသးသ့ၣ်တဖၣ်န့ၣ် ထဲလဲၣ်ပတဲတဘၣ်အီၤ, ပကဘၣ်အိၣ်မူဒ်လဲၣ်, ပကဘၣ်မၤဒ်လဲၣ်, ပကဘၣ်လဲၤဒ်လဲၣ်န့ၣ် ပတဲတဘၣ်အီၤ, ထဲဒၣ်လၢပကဘၣ်ဃ့တၢ်လၢကစၢ်ယွၤ, တၢ်လၢအဂ့ၤကတၢၢ်အကြၢးကတၢၢ်လၢ တၢ်လၢပကဘၣ်မၤသ့ၣ်တဖၣ်န့ၣ် ပကဃ့တၢ်လၢကစၢ်ယွၤ, ပကဃ့တၢ်ကူၣ်ဘၣ်ကူၣ်သ့လၢကစၢ်ယွၤ, ဒီးကစၢ်ယွၤကဟ့ၣ်ပှၤလီၤ. မုၢ်မဆါတနံၤညါအံၤ ခဲအံၤတယံာ်ဘၣ်ကၠိကထီၣ်လီၤ. ဖိသၣ်တနီၤနီၤကထီၣ်ကၠိလီၤ. ဖိသၣ်တနီၤနီၤန့ၣ် ကထီၣ်ကၠိအဂီၢ်န့ၣ် အဝဲသ့ၣ်တၢ်ကီတၢ်ခဲကအိၣ်လီၤ. ဒီးဖိသၣ်တနီၤန့ၣ် တအဲၣ်ဒိးထီၣ်ကၠိဒီး ကဃုထီၣ်ကၠိလၢကျဲဂၤသ့ၣ်တဖၣ်အိၣ်လီၤ. ယဲယဖိခွါနာ်က့န့ၣ် ယဆိကမိၣ်ယတပာ်အီၤလၢကၠိဘၣ်. ယတလဲၤဆှၢအီၤလၢကၠိနီတပူၤဘၣ်. အိၣ်ဒၣ်ယက ဒ်သိးအဝဲကမၤန့ၢ်တၢ်ကူၣ်ဘၣ်ကူၣ်သ့အဂီၢ် ယကသိၣ်လိအီၤလၢဟံၣ်, ယကဆှၢန့ၢ်အီၤလၢသရၣ်မုၣ်သ့ၣ်တဖၣ်အအိၣ်, ယပာ်ဒ်လီၤ. အတီၢ်နာ်က့န့ၣ် မ့ၢ်တန့ၢ်နာ်က့န့ၣ် အိၣ်ဒၣ်ဝဲ, ဒ်သိးယဖိကမၤန့ၢ်အီၤတၢ်ကူၣ်ဘၣ်ကူၣ်သ့အဂီၢ်န့ၣ် ယကသိၣ်လိအီၤလၢဟံၣ်, ဒီးဒ်လံာ်စီဆှံတဆၢအံၤန့ၣ် ပကဃ့တၢ်လၢကစၢ်ယွၤဒီး ပကမၢပဖိသ့ၣ်တဖၣ်လဲၤလီၤ. အဂ့ၢ်ဒ်လဲၣ် ယဲယသးပူၤန့ၣ် တၢ်တကဆှီတခါန့ၣ် အိၣ်လၢပအမါငါကၠိကရၢၢ်ဖဲန့ၣ် ပထံၣ်ဘၣ်ပှၤဃ့ၢ်မှံဟးဖျိးသ့ၣ်တဖၣ်အိၣ်ဝဲ, ဖိသၣ်သ့ၣ်တဖၣ်ဂဲၤလိာ်ကွဲလၢတၢ်လီၢ်ခံ, ဖဲန့ၣ် ပှၤတနီၤ ကၠိဖိတနီၤန့ၣ် ဟဲ ဖြူစ့န့ၣ် ဟဲခး, မြင်ကွင်းတခါန့ၣ် ယထံၣ်န့ၣ် ယသးဘၣ်ဒိဒိၣ်မးလီၤ. ယခံစားဘၣ်လၢတၢ်တီတၢ်လိၤတအိၣ်ဘၣ်, တၢ် justice မ့ၢ်နီၤ တအိၣ်ဘၣ်. အဃိသတးဒီး ယဖိခွါနာ်က့န့ၣ် ယဒ်လဲၣ်ဒ်လဲၣ်ဒုး ယတပာ်ဘၣ်, ယပာ်ယသးဒ်န့ၣ်. အဃိသတးဒီး မုၢ်မဆါတနံၤညါအံၤ ပဝဲသ့ၣ်တဖၣ် ပတၢ်အိၣ်မူပတၢ်လဲၤခီဖျိပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပတဲတဘၣ်ဘၣ်. အလီၢ်ထဲဒၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ ဃ့တၢ်လၢကစၢ်ယွၤ. ကစၢ်ယွၤန့ၣ် လံာ်စီဆှံပာ်ဖျါဒၣ် ဟ့ၣ်တၢ်ညီ, တအိၣ်ဒီးတၢ်ဒုၣ်ဒွဲၣ်ဘၣ်. တဘျီဃီန့ၣ် ပမ့ၢ်လဲၤဃ့လိာ်ပှၤအတိၤ, ပမ့ၢ်လိၣ်ဘၣ်တိၤ ပလဲၤဃ့ပှၤန့ၣ် ပှၤတနီၤန့ၣ် ကဟ့ၣ်လီၤပှၤလီၤ. ဘၣ်ဆၣ်က့န့ၣ် ကဟ့ၣ်ဒီးကဒုကဒံၣ်ထွဲပှၤလီၤ. ကဒုကဒံၣ်ထွဲပှၤ ကတဲဆၢပှၤ ကတဲအၢပှၤလီၤ. မ့ၢ်ဟ့ၣ်ဘၣ်ဖုၣ်ဒၣ်လဲာ်န့ၣ်, ဒီးပမ့ၢ်တဟ့ၣ်ဘၣ်က့ၤန့ၣ် အဝဲသ့ၣ်တဖၣ်န့ၣ် ကသူၣ်ဒိၣ်သးဖျိးဒီး ကတဲတၢ်ကဆိၣ်တၢ် ကလဲၤတၢ်ဒ်လဲၣ် အကလုာ်ကလုာ်မျိုးမျိုးလီၤ. ဘၣ်ဆၣ်နာ်က့န့ၣ် လံာ်စီဆှံပာ်ဖျါ တၢ်လၢကစၢ်ယွၤန့ၣ် ဟ့ၣ်ညီတၢ် တဒုၣ်ဒွဲၣ်တၢ်ဘၣ်. အခီပညီန့ၣ် ပမ့ၢ်ကွၢ်က့ၤ မုၢ်မဆါတနံၤညါအံၤ ပဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်သ့ၣ်တဖၣ်န့ၣ် မ့ၢ်ကီဝဲခဲဝဲထဲလဲၣ်ဘၣ်ဆၣ် တၢ်လၢအညီညီဖိန့ၣ် အိၣ်ဒၣ်ပသန့ၤသးလၢကစၢ်ယွၤ, ပမ့ၢ်မုၢ်လၢ်တၢ်လၢကစၢ်ယွၤန့ၣ် အဝဲန့ၣ်ညီညီဖိလီၤ. ဘၣ်ဆၣ်နာ်က့န့ၣ် မုၢ်မဆါတနံၤညါအံၤန့ၣ် တဘျီဃီန့ၣ် တၢ်အညီကတၢၢ်န့ၣ် ကီဝဲလၢပဂီၢ် ဘၣ်မနုၤအဃိသတးလဲၣ် ညီတလၢအဃိသတး, ဘၣ်ဆၣ်န့ၣ် လံာ်စီအဃိသတးဒီး လံာ်စီဆှံတဲဝဲဒၣ်နီၤ ပမ့ၢ်တုၤမ့ၢ်ပဃ့တၢ်ဒီး ပဘၣ်ဃ့လၢတၢ်နာ်, ပတဘၣ်အိၣ်ဒီးတၢ်သးကဒံကဒါဘၣ်. ပဘၣ်တအိၣ်ဒီးသးခံဖျၢၣ်ဘၣ်, ထဲဒၣ်လၢတၢ်နာ်နီၢ်နီၢ်န့ၣ် ပဘၣ်ဃ့တၢ်လၢကစၢ်ယွၤ. အဃိသတးဒီး မုၢ်မဆါတနံၤညါအံၤ ပဝဲသ့ၣ်တဖၣ် ပဝဲကိးဂၤဒဲး ပကွၢ်ဆၢၣ်မဲာ်ဘၣ်တၢ်န့ၣ် တဂၤတမံၤတဂၤတမျိုးလီၤ. ပအိၣ်ဒီးပတၢ်ပျံၤတၢ်ဖုး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီန့ၣ် တဂၤတမံၤတဂၤတမျိုးလီၤ. ပထံပကီၢ်ဒီတကီၢ်ညါန့ၣ် မိၢ်ပၢ်သ့ၣ်တဖၣ်ဘၣ်ကိၢ်ဘၣ်ဂီၤဒၣ်တမျိုး, သူၣ်ဘီၣ်သးစၢ်သ့ၣ်တဖၣ်န့ၣ် ဘၣ်ကိၢ်ဂီၤဒၣ်တကလုာ်, ဒီးဖိသၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ပဘၣ်ကိၢ်ဘၣ်ဂီၤဒၣ်တကလုာ်လီၤ. ပဘၣ်တၢ်မၤကွၢ်ပှၤန့ၣ်လီၤ. ဘၣ်ဆၣ်နာ်က့န့ၣ် တနံၤညါအံၤ လံာ်စီဆှံဒုးသိၣ်လိပှၤလီၤ. တၢ်ကွၢ်ဆၢၣ်မဲာ်အပူၤန့ၣ် ပကအိၣ်ဒီးတၢ်သူၣ်ခုသးခု, လၢတၢ်ဝံသးစူၤန့ၣ် ပကမၤလၢပှဲၤပတၢ်မ့ၢ်တၢ်သ့ၣ်တဖၣ်, ဒီးတကးဒံးဘၣ် တုၤမ့ၢ်မုၢ်တနံၤလၢပမၤနၢၤကွံာ်တၢ်လ့ပစီသ့ၣ်တဖၣ်န့ၣ် ကစၢ်ယွၤအကလုၢ်ကထါဝဲဒၣ် ပာ်ဖျါဝဲဒၣ် ပကမၤန့ၢ်တၢ်မူအခိၣ်သလုး လၢကစၢ်စံးပာ်ပှၤလၢအအဲၣ်အီၤ, ပဝဲကိးဂၤဒဲးန့ၣ် ကစၢ်ယွၤအဲၣ်ပှၤ, ကစၢ်ယွၤအိၣ်ဒီးအတၢ် အၢၣ်လီၤအီလီၤ လီၤတံၢ်လီၤဆဲးလၢ ပဝဲသ့ၣ်တဖၣ်လၢအစူၢ်က့ၤနာ်က့ၤအီၤတဂၤလၢ်န့ၣ် ပကဒိးန့ၢ်ဘၣ်က့ၤတၢ်မူထူယိာ်, ပကဒိးန့ၢ်ဘၣ်က့ၤတၢ်ထူၣ်ဖျဲး, ပကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါ, ပကဒိးန့ၢ်ဘၣ်က့ၤဖိလီၤ. အဝဲန့ၣ်ကစၢ်ယွၤအကလုၢ်ကထါ အၢၣ်လီၤအီလီၤဝဲဒၣ် လီၤတံၢ်လီၤဆဲးလီၤ. အဃိသတးဒီး မုၢ်မဆါတနံၤညါအံၤ ပဝဲသ့ၣ်တဖၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ကွၢ်တၢ်လဲၤခီဖျိမ့ၢ်အိၣ်ဒ်လဲၣ်ဘၣ်ဆၣ်န့ၣ် လၢတၢ်သူၣ်ခုသးခု ဒီးလၢတၢ်နာ်ယွၤ ဒီးလၢတၢ်မုၢ်တၢ်လၢ်လၢကစၢ်ယွၤန့ၣ် ပကမ့ၢ်ပှၤသ့ၣ်တဖၣ်လၢလဲၤဆူညါ ပတတဲလိာ်ပသး, နဲဒၣ်ဒီးနအိၣ်ဒ်အံၤဘၣ်, ဒီးဒ်အံၤဘၣ်, ပကလဲၤသကိးလၢတၢ်နာ်ကစၢ်ယွၤ, လၢတၢ်နာ်အဂၢၢ်အကျၢၤန့ၣ် မ့ၢ်တၢ်လၢအရ့ဒိၣ်ကါဒိၣ်န့ၣ်လီၤ. ပမ့ၢ်ကွၢ်က့ၤစီၤပီလူးနီၢ်ကစၢ်ဒၣ်ဝဲ, အဝဲနီၢ်ကစၢ်ဒၣ်ဝဲ လၢဃိာ်ပူၤ လၢလံာ်ဖံလံးပူၤန့ၣ် တဲဝဲဒၣ်, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. လံာ်စီဆှံတဆၢဝဲအံၤန့ၣ် စီၤပီလူးကွဲးခါန့ၣ် အဝဲအိၣ်လၢဃိာ်ပူၤလီၤ. ပမ့ၢ်ဆိကမိၣ်ကွၢ် ပမ့ၢ်အိၣ်လၢဃိာ်ပူၤန့ၣ် ပသးခုကကဲဧါ, ပသးခုတကဲဘၣ်. ဘၣ်ဆၣ်သနာ်က့န့ၣ် စီၤပီလူးန့ၣ် လၢဃိာ်ပူၤန့ၣ် အဝဲနီၢ်ကစၢ်ဒၣ်ဝဲ တဲဝဲဒၣ်သးခုလၢကစၢ်အပူၤ, ဘၣ်ယိၣ်လၢပှၤကပျံၤတၢ် ပှၤတသးခုအသးန့ၣ် အဝဲထဲတဲဝဲဒၣ် ယစံးကဒီးသးခုတက့ၢ်. အဃိသတးဒီးမုၢ်မဆါတနံၤညါအံၤ ပဝဲသ့ၣ်တဖၣ်ပတၢ်အိၣ်မူန့ၣ် ပဘၣ်သးခု. ဒီးပမ့ၢ်ကွၢ်က့ၤစီၤပီလူးန့ၣ်သးဒီး ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါ, အိၣ်လၢဃိာ်ပူၤလီၤ, ဘၣ်တၢ်ဒၢဃာ်အီၤလီၤ, ကလဲၤမၤတၢ်မနုၤလဲၣ်. ဘၣ်ဆၣ်သနာ်က့န့ၣ် အဝဲန့ၣ် ကွဲးဝဲဒၣ် ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါ. မုၢ်မဆါတနံၤညါအံၤ ပဝဲသ့ၣ်တဖၣ်နာ်က့န့ၣ် ပဘၣ်ကီဘၣ်ခဲလီၤ, ပကဘၣ်လဲၤဖဲလဲၣ်, ပကဘၣ်မၤဒ်လဲၣ်, ပကဘၣ်အိၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ပမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ပှၤကစၢ်ယွၤ. အဃိသတးဒီးမုၢ်မဆါတနံၤညါအံၤန့ၣ် ပကဒုးသူၣ်ထီၣ်က့ၤ ပတၢ်နာ်အဂၢၢ်ကျၢၤလၢကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢသန့ၤသးလၢကစၢ်ယွၤ, မုၢ်လၢ်တၢ်ဒီးကစၢ်ယွၤ, လဲၤတၢ်ဒီးကစၢ်ယွၤ, အဝဲန့ၣ်မ့ၢ်တၢ်လၢအရ့ဒိၣ်ကါဒိၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်ယၤကိာ်လၢအကတၢၢ်ဖဲန့ၣ်တဖၣ်န့ၣ် ပကထံၣ်ဘၣ် 23 န့ၣ် ပာ်ဖျါဝဲဒၣ်, အဂ့ၢ်ဒ်အံၤ, ပှၤတဂၤဂၤမ့ၢ်ကဲထီၣ်ပှၤနၢ်ဟူတၢ်အကလုၢ်, ဒီးတမ့ၢ်ဘၣ်ပှၤမၤဝဲ, မၤဘၣ်ဝဲန့ၣ်ဒီး, မ့ၢ်အမၤအသးဒ်ပှၤကွၢ်အမဲာ်ဒၣ်ဝဲလၢမဲာ်ထံကလၤအသိးလီၤ. အဂ့ၢ်ဒ်အံၤ, ကွၢ်လီၤအသး, ဒီးဟးဝဲသးပ့ၤနီၣ်အက့ၢ်အဂီၤတကီၢ်ခါလီၤ. အခီပညီန့ၣ် ခဲအံၤပနၢ်ဟူဘၣ်ကစၢ်ယွၤအကလုၢ်ကထါလံ. ပနၢ်ဟူကစၢ်ယွၤအကလုၢ်ကထါဒီး ပမ့ၢ်တအိၣ်မူမၤထွဲဒ်ကစၢ်ယွၤအကလုၢ်ကထါန့ၣ်, ဖဲအံၤပာ်ဖျါဝဲဒၣ် မၤသးဒ်သိးဒၣ် ပကွၢ်လီၤပသးလၢမၢ်ပူၤ, ဒီးပဘှီထီၣ်ပသး, ဒီးပမ့ၢ်လဲၤထွးထီၣ်ဆူအယံၤန့ၣ် ပက့ၤပဂီၤမၤသးဒ်လဲၣ်န့ၣ် ပတသ့ၣ်ညါလၢၤဘၣ်, ပသးပ့ၤနီၣ်ဘၣ်အသိးန့ၣ်, မုၢ်မဆါတနံၤညါအံၤ ကစၢ်ယွၤအကလုၢ်ကထါန့ၣ် ပဖးအီၤလီၤ. ကစၢ်ယွၤအကလုၢ်ကထါန့ၣ် ပနၢ်ဟူအီၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်တအိၣ်မူထွဲမၤထွဲန့ၣ် ပတၢ်အိၣ်မူန့ၣ် ကမၤသးဒ်သိးဒၣ် မ့ၢ်ကပှၤကွၢ်မဲာ်ထံကျါလီၤ. ဘၣ်ဆၣ်သနာ်က့စံးဝဲဒၣ် ဖဲ 25 န့ၣ်, ဘၣ်ဆၣ်ဒီးပှၤလၢအကွၢ်ထံကွၢ်ဆးတၢ်သိၣ်တၢ်သီအလၢအပှဲၤဘၣ်ဃးဒီးတၢ်ထူၣ်ဖျဲး, ဒီးအိၣ်ဝဲဆိးဝဲလၢအပူၤ, တမ့ၢ်ဘၣ်ပှၤနၢ်ဟူတၢ် ဒီးသးပ့ၤနီၣ်တၢ်ဘၣ်, မ့ၢ်ပှၤမၤန့ၢ် ပှၤမၤတၢ်န့ၣ်, ဒီးအဝဲဒၣ်ကဘၣ်တၢ်ဆိၣ်ဂ့ၤလၢအမၤတၢ်အပူၤလီၤ. အခီပညီန့ၣ် ဖဲအံၤန့ၣ်ပာ်ဖျါဝဲဒၣ် တၢ်ကွၢ်ထံကွၢ်ဆး တၢ်သိၣ်တၢ်သီအလၢအပှဲၤဘၣ်ဃးဒီးတၢ်ထူၣ်ဖျဲး, တၢ်သိၣ်တၢ်သီအလၢအပှဲၤဘၣ်ဃးဒီးတၢ်ထူၣ်ဖျဲးန့ၣ် မ့ၢ်ဝဲဒၣ် ကစၢ်ယွၤအကလုၢ်ကထါလံာ်စီဆှံအံၤလီၤ. အခီပညီန့ၣ် ဆၢကတီၢ်ခဲအံၤန့ၣ် လၢပတၢ်ကွၢ်ဆၢၣ်မဲာ်ပူၤန့ၣ် ပဘၣ်ကွၢ်က့ၤတၢ်လၢလံာ်စီဆှံပူၤလီၤ. ဒီးပကဘၣ်သန့ၤက့ၤပသးလၢလံာ်စီဆှံပူၤလီၤ. ကစၢ်ယွၤအကလုၢ်ကထါစံးဝဲဒၣ် တၢ်နာ်န့ၣ်ဟဲဝဲဒၣ်လၢ တၢ်နၢ်ဟူလီၤ. တၢ်နၢ်ဟူန့ၣ်မ့ၢ်ဒၣ် တၢ်နၢ်ဟူကစၢ်ယွၤအကလုၢ်ကထါလီၤ. တနွံဘၣ်တနွံ တဂီၤဘၣ်တဂီၤ ပဝဲသ့ၣ်တဖၣ် ပတဲလၢပဘါယွၤ, ပဟဲဘါယွၤန့ၣ် ပနၢ်ဟူကစၢ်ယွၤအကလုၢ်ကထါလီၤ. ဘၣ်ဆၣ်သနာ်က့န့ၣ် ပနၢ်ဟူဝံၤဒီး တနွံဘၣ်တနွံ တသီဘၣ်တသီ ပတၢ်အိၣ်မူန့ၣ် ဒ်လီၢ်လီၢ်လီၤ. တလီၤဆီဘၣ် တဆီတလဲသးဘၣ်. ပတၢ်စူၢ်နာ်နာ်က့န့ၣ် တဆီတလဲသးဘၣ်. အိၣ်ဒၣ်ဒ်လီၤန့ၣ် မုၢ်မဆါတနံၤညါအံၤန့ၣ် မၤသးဒ်သိးဒီး မ့ၢ်ကပတဲလၢပကွၢ်လီၤပသးလၢလါပူၤလီၤ. ဘၣ်ဆၣ်သနာ်က့န့ၣ် မ့ၢ်ကလံာ်စီဆှံတဲ ပှၤလၢအကွၢ်ထံကွၢ်ဆးလံာ်စီဆှံအံၤ လီၤတံၢ်လီၤဆဲး, ဒီးအိၣ်မူဒီးမၤထွဲဝဲဒ်ကစၢ်ယွၤအကလုၢ်ကထါအသိးန့ၣ်, အဝဲလံာ်စီဆှံပာ်ဖျါထီၣ် ဒီးအိၣ်ဝဲဆိးဝဲလၢအပူၤန့ၣ် တမ့ၢ်ဘၣ်ပှၤနၢ်ဟူတၢ်ဒီးသးပ့ၤနီၣ်တၢ်ဘၣ်, မ့ၢ်ပှၤမၤန့ၢ်တၢ်, ဒီးအဝဲဒၣ်ကဘၣ်တၢ်ဆိၣ်ဂ့ၤလၢအမၤတၢ်အပူၤလီၤ. ခီဖျိန့ၣ် လံာ်စီဆှံကစၢ်ယွၤအကလုၢ်ကထါပဖး, ဒီးပအိၣ်မူထွဲမၤထွဲန့ၣ် ပကမ့ၢ်ပှၤသ့ၣ်တဖၣ်လၢ မၤန့ၢ်တ တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤန့ၣ်လီၤ. အဝဲန့ၣ် ပမ့ၢ်ကွၢ်က့ၤလံာ်စီဆှံပာ်ဖျါဝဲဒၣ်ဖဲ လံာ်လီၣ်ဖျါအဆၢဒိၣ် 1 အဆၢဖိ 3 ပာ်ဖျါဝဲဒၣ်, ပှၤလၢအဖး, ပှၤလၢအဖး, ဒီးပှၤလၢအနၢ်ဟူဝံအကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ်, ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လီၤ. အဃိသတးဒီးမုၢ်မဆါနံၤအံၤန့ၣ် ပဝဲသ့ၣ်တဖၣ်န့ၣ် ပဘၣ်ဖးက့ၤကစၢ်ယွၤအကလုၢ်ကထါ, ဒီးတကးဒံးဘၣ် ပတၢ်နၢ်ဟူ, ပဘူၣ်သကိးဘါသကိး ပနၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးပကဘၣ်တိၢ်န့ၢ်ဖံးဃာ်, ပမ့မ့ၢ်ပှၤသ့ၣ်တဖၣ်လၢတိၢ်န့ၢ်ဖံးဃာ်လံာ်စီဆှံကစၢ်ယွၤအကလုၢ်ကထါန့ၣ် ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဝဲလီၤ. လံာ်စီဆှံပာ်ဖျါဝဲဒၣ် အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လီၤ. ပမ့ၢ်ကွၢ်က့ၤလၢမုၢ်ကလံာ်ယၤကိာ်အဆၢဒိၣ် 1 အဆၢဖိ 16 ဖဲန့ၣ်န့ၣ် ပာ်ဖျါဝဲဒၣ်တၢ်ဂ့ၢ်တခါ, ပထံၣ်ဘၣ်တၢ်မနုၤလဲၣ်န့ၣ် ပာ်ဖျါဝဲဒၣ်လၢ ယဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, သုတဒိးတၢ်လီန့ၢ်သုတဂ့ၤ. သုတဒိးတၢ်လီန့ၢ်သုတဂ့ၤ. လံာ်စီဆှံတဆၢအံၤန့ၣ် ပထံၣ်ဘၣ်က့ၤစ့ၢ်ကီး ကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဒၣ်, ဖဲလံာ်မးသဲအဆၢဒိၣ် 24 အဆၢဖိ 4 န့ၣ် ပာ်ဖျါဝဲဒၣ်, ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ဒ်သိးပှၤသုတလီန့ၢ်သုတဂ့ၤဒီး ပလီၢ်သုသးတက့ၢ်. အဝဲအံၤန့ၣ် ဘၣ်ဃးတၢ်ဂ့ၢ်ဒ်လဲၣ်, ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ဟဲဆူကစၢ်အိၣ် တဲဝဲဒၣ် ကစၢ်ဧၢ, မုၢ်နံၤခံကတၢၢ်တၢ်ကမၤအသးသ့ၣ်တဖၣ်န့ၣ် မ့ၢ်တၢ်ပနီၣ်သ့ၣ်တဖၣ်န့ၣ် အိၣ်သးဒ်လဲၣ်. ဖဲန့ၣ်န့ၣ် ကစၢ်ခရံာ်တဲဝဲဒၣ်, မ်ဒ်သိးပှၤသုတလီန့ၢ်သုန့ၣ် ပလီၢ်သုသးတက့ၢ်. အခဲအံၤန့ၣ် မုၢ်မဆါတနံၤညါအံၤန့ၣ် ပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်အါမံၤအကျါန့ၣ် တၢ်လၢပတပာ်သူၣ်ပာ်သးန့ၣ် ပဘၣ်တၢ်လီန့ၢ်ပှၤ, ပဘၣ်တၢ်လီန့ၢ်ပှၤလၢတၢ်အါမံၤလီၤ. ပမ့ၢ်တဲန့ၣ် အဝဲန့ၣ် ဘၣ်ဃးဒီး ပမ့ၢ်ကွၢ်က့ၤ ပမ့ၢ်မၤလိက့ၤထံဂ့ၢ်ကီၢ်ဂ့ၢ်, တဘျီန့ၣ် ခဲတဘျီန့ၣ် ပသးစဲထံဂ့ၢ်ကီၢ်ဂ့ၢ် ပဟးကနၣ်ကွၢ်တၢ်ကစီၣ်သ့ၣ်တဖၣ်န့ၣ် မုၢ်မဆါတနံၤညါအံၤ ပဝဲသ့ၣ်တဖၣ် ပကဲထံဖိကီၢ်ဖိ ပဘၣ်တၢ်လီန့ၢ်ပှၤ ပတသ့ၣ်ညါဘၣ်. ပဆိကမိၣ်ဒၣ်တၢ်မ့ၢ်လီၤ. တဘျီခီန့ၣ် ပမၤ we stand with, we stand with, ဘၣ်ဆၣ်သနာ်က့န့ၣ် ပဘၣ်တၢ်လီန့ၢ်ပှၤန့ၣ် ပတသ့ၣ်ညါဘၣ်. အဃိသတးဒီး ကစၢ်ခရံာ်တဲဝဲဒၣ် မုၢ်နံၤခံကတၢၢ်အဘူးထီၣ်န့ၣ် ဒ်သိးပသုတဘၣ်တၢ်လီန့ၢ်ပှၤန့ၣ် ပဘၣ်ပာ်သူၣ်ပာ်သး. မုၢ်မဆါတနံၤညါအံၤ ပမ့ၢ်ကွၢ်က့ၤလၢထံ ဟီၣ်ခိၣ်တၢ်မၤသးသ့ၣ်တဖၣ် အခဲအံၤန့ၣ် တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဝဲ ထံကီၢ်တဘ့ၣ်ဒီးတဘ့ၣ်န့ၣ် ပာ်ဒ့ၣ်ပာ်ကမၣ်လိာ်သးလီၤ. ဒီးပမ့ၢ်ကွၢ်က့ၤအံၣ်စရ့လးဒီး အခဲအံၤန့ၣ် ပှၤတရားစွဲအီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဖဲလဲၣ်ခါန့ၣ် မ့ၢ်တၢ်မ့ၢ်တၢ်တီလဲၣ်န့ၣ် ပဝဲပမ့ၢ်တမၤလိန့ၣ် ပတသ့ၣ်ညါဘၣ်. ဒီးပမ့ၢ်တကွၢ်ထွဲက့ၤလၢကစၢ်ယွၤအကလုၢ်တၢ်မ့ၢ်တၢ်တီန့ၣ် ပနၢ်ပၢၢ်တသ့ဘၣ်. အဃိသတးဒီး မုၢ်မဆါတနံၤညါအံၤန့ၣ် ပဘၣ်တၢ်လီန့ၢ်ပှၤ လၢဟီၣ်ခိၣ် လၢဟီၣ်ခိၣ်ဒီဘ့ၣ်အခိၣ်နၢ်သ့ၣ်တဖၣ် လီန့ၢ်ပှၤ, တၢ်ကစီၣ်သ့ၣ်တဖၣ်လၢ အိၣ်လၢဟီၣ်ခိၣ်အမံၤဟူသၣ်ဖျါသ့ၣ်တဖၣ်လီန့ၢ်ပှၤ, ဒီးပထံပကီၢ် တၢ်လီန့ၢ်ဘၣ်ပှၤ, ပှၤကွဲးတၢ်သ့ၣ်တဖၣ်န့ၣ် လီန့ၢ်ပှၤတၢ်မျိုး, ပဝဲသ့ၣ်တဖၣ်ဒုးပဖးဒီး ပတဆိကမိၣ်ထံဆးတၢ်မ့ၢ်တၢ်တီ, ပတသ့ၣ်ညါတၢ်အိၣ်သးဘၣ်, ပဟးဖးဒီးပနၢ်, ဒီးပနၢ်ကလီသ့ၣ်တဖၣ်. အဃိသတးဒီး မုၢ်မဆါတနံၤညါအံၤ ကစၢ်ယွၤ ကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဒၣ် မ်ပသုပလီၢ်ပသး ဒ်သိးပသုတဘၣ်တၢ်လီန့ၢ်ပှၤတဂ့ၤ. ခဲအံၤန့ၣ် ဆၢကတီၢ်လၢတၢ်လီတၢ်ဝ့ၤအဒိၣ်အမုၢ်သ့ၣ်တဖၣ်န့ၣ် လၢပခိၣ်ပဃၢၤန့ၣ် ပထံၣ်ဘၣ်ဝဲ. အဃိသတး ဒ်သိးပသုတဘၣ်တၢ်လီန့ၢ်ပှၤန့ၣ် ပဘၣ်သန့ၤက့ၤပသးလၢကစၢ်ယွၤအကလုၢ်ကထါ, ပဘၣ်အိၣ်မူက့ၤလၢကစၢ်ယွၤအကလုၢ်ကထါ, ပဘၣ်ဖးက့ၤကစၢ်ယွၤအကလုၢ်ကထါ, ပဘၣ်တိၢ်န့ၢ်ဖံးဃာ်က့ၤကစၢ်ယွၤအကလုၢ်ကထါ, ဒီးပကဘၣ်အိၣ်မူထွဲမၤထွဲက့ၤဒ်ကစၢ်ယွၤအကလုၢ်ကထါ. အဂ့ၢ်ဒ်လဲၣ်, လံာ်စီဆှံပာ်ဖျါဝဲ ကစၢ်ယွၤအကလုၢ်ကထါန့ၣ်မ့ၢ်ဒၣ်နးတဘ့ၣ် လၢပကတြီဆၢမုၣ်ကီၤလံၢ်, ပကဘၣ်ဖံးဃာ်ဂၢၢ်ကျၢၤ ကစၢ်ယွၤအကလုၢ်ကထါ, ဒီးကစၢ်ယွၤအကလုၢ်ကထါအတၢ်မ့ၢ်တၢ်တီပူၤန့ၣ် ပကဘၣ်အိၣ်မူမၤလၢပှဲၤက့ၤ ကစၢ်ယွၤအကလုၢ်ကထါ, ဒီးပကဘၣ်လဲၤတၢ်လၢကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအရ့ဒိၣ်ကါဒိၣ်န့ၣ်လီၤ. ဒီးပမ့ၢ်ကွၢ်က့ၤ လံာ်ယၤကိာ်လၢခံကတၢၢ်န့ၣ် ပာ်ဖျါဝဲဒၣ် ပှၤတဂၤဂၤမ့ၢ်ဆိကမိၣ်လၢအမ့ၢ်ပှၤဘါယွၤဖိဒီး မ့ၢ်တမၤနၢၤဘၣ်အပျ့ၤဘၣ်, မ့မ့ၢ်အလီလီၤအသးဒီး အဝဲဒၣ်အတၢ်ဘူၣ်ထီၣ်ဘါထီၣ်န့ၣ် မ့ၢ်တၢ်ကလီကလီလီၤ. တဘျီဃီန့ၣ် ပတဲလၢ တဟဲက့ၤဖဲလဲၣ် ပလဲၤဘါယွၤမး, ဘၣ်ဆၣ်က့န့ၣ် ပပျ့ၤတဘ့ၣ်န့ၣ် ဟးကတိၤတၢ်လီတၢ်ဝ့ၤ, ဟးကတိၤအၢတၢ်သီ, ဟးကတိၤဆါပှၤ, ဟးဆိၣ်တၢ်ထုတၢ်, အဝဲန့ၣ် ပလဲၤတဲလၢပဘါယွၤဘၣ်ဆၣ်က့န့ၣ် အိၣ်ဒၣ်ပလီတၢ်လီၤ. ပလီတၢ်လီၤ. အဃိသတးဒီး ပဘၣ် ကစၢ်ယွၤကလုၢ်ကထါပာ်ဝဲဒၣ်နီၤ အဝဲန့ၣ်ပမ့ၢ်တၢ်ကလီကလီလီၤ. ဘၣ်ဆၣ်က့န့ၣ် ခဲ 27 ပာ်ဖျါ တၢ်ဘူၣ်တၢ်ဘါအစီဆှံ, ဒီးတဘၣ်အၢဘၣ်သီဘၣ်တမံၤမ့ၢ်အအံၤ, တၢ်အိၣ်သကိးပှၤဖိၣ်ဃဲဒီးပှၤမုၣ်ကမဲလၢအဘၣ်တၢ်နးတၢ်ဖှီၣ်အပူၤ, အဝဲအံၤန့ၣ် ပာ်ဖျါထီၣ်ဝဲဒၣ် မုၢ်မဆါတနံၤအံၤ ပှၤဖိၣ်ဃဲ ပှၤမုၣ်ကမဲသ့ၣ်တဖၣ်လၢဘၣ်ကီဘၣ်ခဲသ့ၣ်တဖၣ်န့ၣ် ပအိၣ်သကိးအီၤ, ပမၤစၢၤအီၤ, ပကဲထီၣ်တၢ်ဆိၣ်ဂ့ၤဆိၣ်ဝါလၢတၢ်ဘျုးတၢ်ဖှိၣ်လၢအဂီၢ်န့ၣ် အဝဲအံၤန့ၣ်မ့ၢ်တၢ်ဘူၣ်တၢ်ဘါလၢအစီအဆှံ, လံာ်စီဆှံပာ်ဖျါထီၣ်ဝဲဒၣ်. အဃိသတးဒီး ပမ့ၢ်ကွၢ်က့ၤန့ၣ် မုၢ်မဆါတနံၤအံၤ ကစၢ်ခရံာ်န့ၣ် အဝဲတဲဒံးတၢ်မနုၤလဲၣ်. ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤလၢအအဲၣ်ပှၤလၢပဃၢၤ, ကစၢ်ခရံာ်အတၢ်မၤလိာ်ခံထံၣ်, အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိး, ဒီးကစၢ်ခရံာ်ဟ့ၣ်တၢ်အဒိအတဲာ်ဖိန့ၣ် တၢ်မနုၤလဲၣ်န့ၣ် ပဘၣ်အဲၣ်ပှၤအဆံးကတၢၢ်, ပဘၣ်မ့ၢ်ပှၤသ့ၣ်တဖၣ်လၢ မၤဆီၣ်ထွဲမၤစၢၤပှၤအဆံးကတၢၢ်. ဖဲလံာ်မးသဲ 25 န့ၣ် ပမ့ၢ်တမ့ၢ်ပှၤသ့ၣ်တဖၣ်လၢဆီၣ်ထွဲမၤစၢၤပှၤအဆံးကတၢၢ်န့ၣ် ပတမၤစၢၤဘၣ်န့ၣ်ဘၣ်, ပတမၤစၢၤဘၣ်ကစၢ်ယွၤဘၣ်. ဒီးတုၤမ့ၢ်မုၢ်တနံၤလၢပမၤစၢၤဘၣ်ကစၢ်ယွၤန့ၣ် ပှၤအဖှီၣ်ဖိယာ်ဖိ ပှၤအဆံးကတၢၢ်လၢပကျါန့ၣ် မ့ၢ်ဒၣ်ပမၤဘၣ်ကစၢ်ယွၤ. အဃိသတးဒီးကစၢ်ယွၤကတဲသိ မဲာ်တဲးလဲး, ဖဲန့ၣ်န့ၣ် ပှၤလၢတမၤစၢၤပှၤကီဘၣ်ခဲပှၤဖှီၣ်ယာ်န့ၣ် ကလဲၤလၢမဲာ်တဲးလဲး, ပှၤလၢအမၤန့ၢ်မၤစၢၤပှၤအဂ့ၢ်ဘၣ်န့ၣ် ကလဲၤသိ. အဝဲန့ၣ်ပာ်ဖျါတၢ်မနုၤလဲၣ်, ပှၤအဆံးကတၢၢ် ပဘၣ်မၤစၢၤ, အဝဲန့ၣ်မ့ၢ်ဒၣ်တၢ်ဘူၣ်တၢ်ဘါအစီဆှံလၢကစၢ်ယွၤသးလီဝဲ. ဒီးပကထံၣ်ဘၣ်ကစၢ်ခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်, သုမ့ၢ်သးလီပှၤမၤသုန့ၣ် မၤဆိတၢ်လၢအဝဲသ့ၣ်. အဝဲန့ၣ်ဝဲဒၣ် ပမ့ၢ်ကွၢ်လၢ golden rule, ပမၤလိ golden rule, ကစၢ်ခရံာ်သး အဝဲဟ့ၣ်ဝဲဒၣ် golden rule လၢပဂီၢ်န့ၣ် ပကဘၣ် ဒ်ပသးလီပှၤမၤပှၤအသိးန့ၣ် ပကဘၣ်မၤဆိတၢ်လၢပှၤဂၤ. ဒီးကစၢ်ခရံာ်အနီၢ်ကစၢ်ဒၣ်ဝဲတဲဝဲလဲၣ်, လံာ်စီဆှံတဲဝဲဒၣ်, ပအဲၣ်ကစၢ်ယွၤ ဘၣ်မနုၤအဃိသတးလဲၣ်, အဝဲဒၣ်န့ၣ်အဲၣ်ဆိပှၤ. အဃိသတးဒီးကစၢ်ယွၤန့ၣ်အဲၣ်ပှၤ, အဲၣ်ပှၤန့ၣ်တမ့ၢ်လၢအဝဲပအဲၣ်ဆိအဃိသတးအဝဲအဲၣ်ပှၤ, အဝဲအဲၣ်ဆိပှၤ, အဝဲဟ့ၣ်လီၤအသးလၢပဂီၢ်, အဝဲတူၢ်တၢ်လၢပဂီၢ်အဃိသတးဒီး ပဝဲသ့ၣ်တဖၣ်န့ၣ် ပအဲၣ်ဆၢက့ၤကစၢ်ယွၤလီၤ. အဃိမ့ၢ်န့ၣ် ဒ်သိးပကအဲၣ်ကစၢ်ခရံာ်အဂီၢ်န့ၣ် ပကဘၣ်အဲၣ်ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ပကဘၣ်မ့ၢ်ပှၤသ့ၣ်တဖၣ်လၢဆီၣ်ထွဲမၤစၢၤက့ၤ ပှၤအဆံးကတၢၢ်လၢပသိပကျါ. တၢ်ဝဲအံၤန့ၣ်မ့ၢ်ဝဲဒၣ် တၢ်ဘူၣ်တၢ်ဘါအစီဆှံလၢကစၢ်ယွၤသးလီဝဲ. အဃိသတးဒီး မုၢ်မဆါတနံၤအံၤန့ၣ် ပတၢ်အိၣ်မူ ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ် အါမံၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤန့ၣ် ပှၤလၢဘၣ်ကီဘၣ်ခဲ ပှၤဒိးန့ၢ်အါန့ၢ်သ့ၣ်တဖၣ်န့ၣ် အိၣ်ဝဲဒၣ်လီၤ. အဃိသတးဒီး မုၢ်မဆါတနံၤအံၤလၢတၢ်ကီတၢ်ခဲ တၢ်ဃံတၢ်စဲးပူၤန့ၣ် ပဝဲသ့ၣ်တဖၣ်န့ၣ် ပကကျဲးစၢးကဲထီၣ်က့ၤ ပှၤလၢအစူၢ်က့ၤနာ်က့ၤကစၢ်ယွၤ, မုၢ်လၢ်တၢ်လၢကစၢ်ယွၤ, နာ်ကစၢ်ယွၤ, သန့ၤသးလၢကစၢ်ယွၤ, ဟဲက့ၤဆူကစၢ်ယွၤအအိၣ်, ဒီးသူၣ်ဘုခီၣ်က့ၤပသးဆူကစၢ်ယွၤအအိၣ်, ကစၢ်ယွၤကသူၣ်ဘုခီၣ်က့ၤသးဆူပအိၣ်ဒီးကဆိၣ်ဂ့ၤပှၤ, ဒီးကမၤစၢၤပှၤ, ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်မူက့ၤဒ်ကစၢ်ယွၤအကလုၢ်ကထါ, တမ့ၢ်လၢပနၢ်ဟူဝံၤဒီးဝံၤဘၣ်, ပဘၣ်နၢ်ဟူဒီးပဘၣ်မူထွဲ, တကးဒံးဘၣ်ကဘၣ်ဖးအီၤ, ပကဘၣ်ဒိးန့ၢ်ဖံးဃာ်, ပကဘၣ်ဒိးရူအီၤ, ဒီးပကဘၣ်အိၣ်မူဒ်ကစၢ်ယွၤအကလုၢ်ကထါ. စီၤပီလူး, စီၤဒၤဝံးအနီၢ်ကစၢ်ဒၣ်ဝဲတဲ ယဆိကမိၣ်ကစၢ်ယွၤအကလုၢ်ကထါ လၢမုၢ်ဆါဆဲးလၢမုၢ်နၤ, ကစၢ်ယွၤအကလုၢ်ကထါန့ၣ် ပဘၣ်ဆိကမိၣ်အီၤလၢပဂဲၤဆၢထၢၣ် တုၤလၢပမံတဘျီဃီ, ဖဲပအိၣ်ကိးဆၢကိးကတီၢ်ဒဲးန့ၣ် ပဘၣ်ဆိကမိၣ်ကစၢ်ယွၤအကလုၢ်ကထါ, ဒီးပကဘၣ်အိၣ်မူဒ်ကစၢ်ယွၤအကလုၢ်ကထါ, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်မူလၢတၢ်ဘူၣ်ထီၣ်ဘါထီၣ်ယွၤတၢ်လၢအစီဆှံဒ်အမ့ၢ်ကစၢ်ခရံာ်တဲဝဲဒၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ ကဲထီၣ်တၢ်မၤစၢၤလၢပှၤလၢပခိၣ်ပဃၢၤ, ဒီးခီဖျိလၢပတၢ်အိၣ်မူအဃိသတးန့ၣ် ပှၤကထံၣ်ဘၣ်က့ၤ ကစၢ်ယွၤအတၢ်အဲၣ် အတၢ်ဆိၣ်ဂ့ၤဆိၣ်ဝါ အတၢ်အုၣ်က့ၤခီၣ်က့ၤန့ၣ် အဝဲန့ၣ်မ့ၢ်တၢ်လၢ ပမၤလိန့ၢ်ဘၣ်လၢလံာ်ယိၤဟၣ်အဆၢဒိၣ် 1 အပူၤန့ၣ်လီၤ. ပဆၢဂ့ၤဆၢဝါဘၣ်ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲး, ဆၢကတီၢ်ကီခဲ, ဆၢကတီၢ်တၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်သးဒ်လဲၣ်ဘၣ်ဆၣ်က့န့ၣ် လၢတၢ်နာ်ကစၢ်ယွၤအဂၢၢ်အကျၢၤပူၤန့ၣ် ပကဟံးဃာ်ဂၢၢ်ကျၢၤက့ၤကစၢ်ယွၤအကလုၢ်ကထါ, ဒီးပကလဲၤတၢ်လၢကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. တၢ်ဘျုး.